နံၤလၢအဂ့ၤ အိၣ်ဆူၣ်အိၣ်ချ့ ခွဲမုၢ်ဘၣ်န့ၢ်သုကိးနီၢ်ဂၤဒဲးလီၤ. ပဝဲ Brisbane ကညီပိာ်မုၣ်နံၤနံၤဖိတၢ်အိၣ်ဖှိၣ် အိၣ်သူၣ်ထီၣ်သးလၢ Brisbane ပူၤတယံာ်ဒံးဘၣ်. ပထံၣ်လိာ်သးလၢ Zimmer Hall မ့ၢ်ချုးဒီးဟဲဟးအိၣ်သကိးပှၤန့ၣ်တက့ၢ်. ဒီးပအဲၣ်ဒိးနီၤလီၤခီလီၤပတၢ်အိၣ်ဖှိၣ်တၢ်စူၢ်တၢ်နာ် လၢအိၣ်သူၣ်ထီၣ်သးလၢလံာ်စီဆှံအပူၤန့ၣ်လီၤ. ယတၢ်စံးတၢ်ကတိၤသ့ၣ်တဖၣ်အံၤန့ၣ် ကမ့ၢ်ဝဲဒၣ် တၢ်ပာ်ဖျါထီၣ်ပပိာ်မုၣ်နံၤဖိတၢ်စူၢ်တၢ်နာ် 28 ထံၣ်, ဒီးတၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ် တၢ်ဃုထံၣ်သ့ၣ်ညါလၢ တၢ်အိၣ်ဖှိၣ်တၢ်ဃုထံၣ်သ့ၣ်ညါလၢအနံၣ် 150 အတီၢ်ပူၤ, ဒီးအမ့ၢ်ဝဲဒၣ် တၢ်ပာ်ဂၢၢ်ပာ်ကျၢၤပတၢ်စူၢ်တၢ်နာ်န့ၣ်လီၤ. လံာ်စီဆှံလၢအိၣ်လၢယစုပူၤတဘ့ၣ်အံၤန့ၣ် ပကိးလၢယွၤကလုၢ်ယွၤကထါန့ၣ်လီၤ. ခီဖျိလၢပမၤလိယွၤကလုၢ်ယွၤကထါအဃိန့ၣ်ဒီး ပမ့ၢ်အဲၣ်ဒိးသ့ၣ်ညါဘၣ်သး တၢ်မ့ၢ်တၢ်တီလၢအဘၣ်ဃးဒီးယွၤအဂ့ၢ်န့ၣ်ဒီး ပကဘၣ်ဃ့လၢယွၤအအိၣ်န့ၣ်လီၤ. ယွၤန့ၣ်မ့ၢ်ဝဲဒၣ် ပှၤတဂၤလၢအဲၣ်ပှၤ ဒီးအိၣ်ဒီးအစိကမီၤ ဒီးမၤစၢၤပှၤသ့န့ၣ်လီၤ. ယတၢ်စံးတၢ်ကတိၤသ့ၣ်တဖၣ်ကမ့ၢ်ဝဲဒၣ်တၢ်ဖုၣ်ကိာ်ဖိ ဒီးမၤလိအါထီၣ်လၢနသုနီၢ်ကစၢ်အလီၢ်န့ၣ်တက့ၢ်. ဒီးပတၢ်ပညိၣ်အီၤဒ်န့ၣ် မ့ၢ်ဝဲဒၣ်ပပာ်ဖျါထီၣ်ပတၢ်အိၣ်ဖှိၣ်တၢ်စူၢ်တၢ်နာ် ဒီးပပာ်ဖျါထီၣ်လံာ်စီဆှံတၢ်မ့ၢ်တၢ်တီသ့ၣ်တဖၣ်, ဒီးပနီၤလီၤခီလီၤယွၤကလုၢ်ယွၤကထါသ့ၣ်တဖၣ်န့ၣ်လီၤ. ကွၢ်ကဒါအံၤလၢပတၢ်အိၣ်မူအပူၤ, တၢ်လုၢ်ဒိၣ်ပှ့ၤဒိၣ်လၢပဃုသ့ၣ်တဖၣ်န့ၣ် မ့ၢ်တၢ်မနုၤလဲၣ်. ပှၤလၢပနာ်အီၣ်အီၤသ့, တၢ်လၢပနာ်အီၣ်အီၤသ့လၢမုၢ်မဆါတနံၤညါအံၤန့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်. လံာ်စီဆှံမ့ၢ်လံာ်မနုၤလဲၣ်. အအိၣ်ဒီးအစိကမီၤစ့ၢ်ကီးဧါ, အတဲမတၤတဂၤအဂ့ၢ်လဲၣ်. မ့ၢ်ပနၢ်ပၢၢ်အီၤသ့စ့ၢ်ကီးဧါ. ပမ့ၢ်ဖး ပမ့ၢ်လူၤမၤပိာ်ထွဲဒ်အတၢ်စံးပာ်အသိးန့ၣ်ဒီး ပကန့ၢ်ဘၣ်တၢ်မနုၤလဲၣ်. တချုးလၢပမၤလိသကိးယွၤကလုၢ်ယွၤကထါဘၣ်အခါ, ကွဲမုာ်နသုလၢကဃ့ဘါထုကဖၣ်တၢ်ဒီးယၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်နၤဒိၣ်မးအဂ့ၢ်ဒ်လဲၣ် နပာ်မူပှၤလၢန့ၣ်အမဲာ်ညါ နဟ့ၣ်ပှၤတၢ်ဆၢကတီၢ်, ဒ်သိးဒီးပကကွၢ်ဃီၤနကလုၢ်နကထါ မၤလိအါထီၣ်နတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. အဆိပျၢ်လၢပတၢ်ကမၣ်လၢအိၣ်ဒီးပှၤသ့ၣ်တဖၣ်န့ၣ်တက့ၢ်. ပျဲဘၣ်နသးစီဆှံအိၣ်ဒီးပှၤ ဒုးနၢ်ပၢၢ်ပှၤလၢနကလုၢ်ကထါလၢန့ၣ်အမဲာ်ညါ မၤစၢၤဘၣ်ပှၤ, ဒ်သိးဒီးပသ့အိၣ်မူဒ်တၢ်ဘၣ်နသးစ့ၢ်ကီးန့ၣ်တက့ၢ်. ပအးလီၤဆၢကတီၢ်နၣ်ရံၣ်ဝဲအံၤ လၢနစုပူၤလီၤ. အိၣ်ဒီးပှၤပဃ့တၢ်ခီဖျိနဖိခွါယ့ၣ်ၡူးခရံာ်အမံၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဆိကမိၣ်လၢအခိၣ်တီကတၢၢ် ဒီးမ့ၢ်ဝဲဒၣ်တၢ်သံကွၢ်, မ့ၢ်ပနာ်ယွၤဒ်လဲၣ်ဃီလဲၣ်. မ့ၢ်နနာ်ယွၤစ့ၢ်ကီးဧါ. ယအဲၣ်ဒိးပာ်ဖျါထီၣ်ပှၤခံဂၤအဂ့ၢ်, စီၤမိၤၡ့ဒီးစီၤဖံလံးပူး. စီၤမိၤၡ့ဒ်ပကထံၣ်န့ၢ်အီၤအဂ့ၢ်အကျိၤလၢလံာ်စီဆှံအလီၢ်လံၤတဘ့ၣ်အပူၤ, မ့မ့ၢ်လၢစီၤဖံလံးပူးအီၤဒ်န့ၣ် ပကထံၣ်န့ၢ်အီၤအဂ့ၢ်လၢ လံာ်စီဆှံအသီတကတြူၢ်အပူၤန့ၣ်လီၤ. ပှၤခံဂၤအံၤန့ၣ် အဲၣ်ဒိးထံၣ်ဘၣ်သးယွၤခံဂၤလၢာ်လီၤ. ပမ့ၢ်ကွၢ်ဃီၤဖဲ 2 မိၤၡ့ 33 အဆၢဖိ 20 န့ၣ် စီၤမိၤၡ့အဲၣ်ဒိးထံၣ်ယွၤ ဒီးယွၤစံးဆၢအီၤ, ဒီးစံးဝဲဒၣ်, နထံၣ်ဘၣ်ယမဲာ်တကဲဘၣ်, အဂ့ၢ်ဒ်အံၤ, ပှၤကညီလၢအထံၣ်ဘၣ်ယမဲာ်န့ၣ် တမူဘၣ်ဘၣ်. ပကကွၢ်ကဒါက့ၤလၢစီၤဖံလံးပူး, လၢယိၤဟၣ်ခိၣ် 14 အဆၢဖိ 9 န့ၣ်, စီၤဖံလံးပူးတဲဒၣ်ဒီးကစၢ်ယ့ၣ်ၡူးခရံာ်, မ့ၢ်ယထံၣ်နပၢ်အမဲာ်ကသ့ဧါ, အခီပညီန့ၣ် နပၢ်ကစၢ်ယွၤအမဲာ်မ့ၢ်နီၤ. ဒီးကစၢ်ယ့ၣ်ၡူးခရံာ်စံးဆၢအီၤ, ယ့ၣ်ၡူးစံးဘၣ်အီၤ, စီၤဖံလံးပူးဧၢ, ယအိၣ်တ့ၢ်ဒီးသုယံာ်ထဲအံၤဒီး နတသ့ၣ်ညါယၤဘၣ်ဧါ. ပှၤလၢအထံၣ်ယၤန့ၣ် မ့ၢ်အထံၣ်လံပၢ်န့ၣ်လီၤ. မ့မ့ၢ်ဒ်န့ၣ်ဒီး ဘၣ်မနုၤလၢနစံး ဒုးနဲၣ်ပၢ်လၢပှၤန့ၣ်လဲၣ်. လံာ်စီဆှံခံဆၢအံၤန့ၣ် အတၢ်စံးဆၢတဒ်သိးလိာ်သးဘၣ်. အဝဲတဆၢအီၤဒ်စံးဝဲဒၣ်လၢပထံၣ်ယွၤတသ့ဘၣ်. ဘၣ်ဆၣ်သနာ်က့လၢအဝဲတဆၢအီၤဒ်စံးဝဲဒၣ်လၢပထံၣ်, ပမ့ၢ်ထံၣ်ကစၢ်ယ့ၣ်ၡူးခရံာ်န့ၣ်ဒီး ပထံၣ်ယွၤန့ၣ်လီၤ. လၢတၢ်န့ၣ်အဃိန့ၣ် ပကဘၣ်အိၣ်ဒီးတၢ်ဆိလိာ်သးဖဲ ပဃုထံၣ်သ့ၣ်ညါတၢ်မ့ၢ်တၢ်တီလၢအဘၣ်ဃးဒီးယွၤအဂ့ၢ်အကျိၤန့ၣ်လီၤ. ကတိၤဒိဖိ 4 ဆၢဖိ 18 စံးဝဲဒၣ်ဒ်လဲၣ်ဃီလဲၣ်န့ၣ်, မ့မ့ၢ်ပှၤတီပှၤလိၤအကျဲန့ၣ် မၤသးဒ်မုၢ်ဆ့ၣ်ထီၣ်အတၢ်ကပီၤ, ဒ်အံၤဒ်ကပီၤထီၣ်, ဒ်အံၤဒ်ကပီၤထီၣ်, တုၤလၢမုၢ်ထူၣ်အသိးန့ၣ်လီၤ. ပမ့ၢ်ကွၢ်လၢဟီၣ်ခိၣ်ချၢတဘ့ၣ်အပူၤန့ၣ် ပှၤတီပှၤလိၤဒုးတအိၣ်ဘၣ်. တခါအီၤဒ်န့ၣ် ပှၤလၢအဃုထံၣ်သ့ၣ်ညါတၢ်မ့ၢ်တၢ်တီ, လီၤဆီဒၣ်တၢ် ပှၤလၢအဃုထံၣ်သ့ၣ်ညါ ယွၤအဂ့ၢ်အကျိၤသ့ၣ်တဖၣ်န့ၣ်န့ၣ် အလီၤဂာ်ဒ်သိးပှၤတီပှၤလိၤလီၤ. အဝဲသ့ၣ်ကထံၣ်ဘၣ်တၢ်မ့ၢ်တၢ်တီ ဒ်အံၤဒ်အါထီၣ်, စံးတၢ်န့ၣ် ယွၤကမၤစၢၤအီၤ လၢအဝဲသ့ၣ်ကနၢ်ပၢၢ်အါထီၣ်တၢ်မ့ၢ်တၢ်တီကွ့ၢ်ကွ့ၢ်န့ၣ်လီၤ. တနံၤညါအံၤ ပကကွၢ်ဃီၤ တၢ်ဂ့ၢ်လၢအဘၣ်ဃးဝဲဒၣ်ဒီးယွၤကလုၢ်ယွၤကထါအဃိန့ၣ်ဒီး ပပိာ်မုၣ်နံၤနံၤဖိနာ်ဝဲဒၣ်ဒ်လဲၣ်ဃီလဲၣ်. ယအဲၣ်ဒိးဖးယဲဖဲဖဲအံၤ လံာ်စီဆှံအလီၢ်လံၤဒီးအသီတကတြူၢ်န့ၣ် မ့ၢ်ဝဲယွၤအကလုၢ်ကထါလၢတၢ်ကွဲးနီၣ်ဃာ်ဝဲလၢ ယွၤအပှၤစီဆှံဖိတဖၣ်လၢသးစီဆှံထိးန့ၢ်ဘၣ်အသးတဖၣ်အသိးန့ၣ်လီၤ. ခီဖျိဝဲတၢ်ကတိၤတဖၣ်အံၤန့ၣ် ယွၤဟ့ၣ်ဒုးသ့ၣ်ညါဝဲပှၤကညီဒ်သိးကန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ်လီၤ. လံာ်စီဆှံအံၤန့ၣ် မ့ၢ်ဝဲတၢ်ပာ်ဖျါထီၣ်ယွၤအတၢ်လိၣ်ဘၣ်လၢအမ့ၢ်ဝဲတၢ်တီတၢ်လိၤန့ၣ်လီၤ. တၢ်ကတိၤတဖၣ်အံၤန့ၣ် မ့ၢ်ဝဲတၢ်ပာ်ပနီၣ်လၢပှၤတဂၤလၢ်လၢ်အသကဲးပဝးန့ၣ်လီၤ. ဒီးမ့ၢ်ဝဲတၢ်မၤကွၢ်ပတၢ်အိၣ်မူ, တၢ်မၤဖျါထီၣ်အတၢ်သိၣ်တၢ်သီ, ဒီးယွၤအတၢ်ဖံးတၢ်မၤလၢဟီၣ်ခိၣ်အတၢ်စံၣ်စိၤတဲစိၤတၢ်မၤနီၣ်အပူၤန့ၣ်လီၤ. ဒီးပစူၢ်ပနာ်ဝဲသ့န့ၣ်လီၤ. တၢ်ကတိၤသ့ၣ်တဖၣ်အံၤန့ၣ် ဘၣ်တၢ်ဃုထၢအီၤလၢလံာ်စီဆှံလၢအပာ်လီၤဖဲဖဲအံၤသ့ၣ်တဖၣ်န့ၣ်လီၤ. လံာ်စီဆှံမ့ၢ်ယွၤကလုၢ်ယွၤကထါလီၤ. ဘၣ်မနုၤအဃိယွၤဟ့ၣ်လီၤပှၤလံာ်စီဆှံလဲၣ်. ဖဲဖဲန့ၣ် ပကကွၢ်ဃီၤတၢ်ကတိၤတဖျၢၣ်, လၢကလီၤဝါကျိာ်န့ၣ် စံးဝဲဒၣ်လၢ divine revelation, လၢပှၤကညီကျိာ်န့ၣ် တၢ်ပာ်ဖျါထီၣ်တၢ်လၢအဟဲဝဲလၢယွၤ. ပသ့ၣ်ညါဝဲဒၣ်လၢလံာ်တဘ့ၣ်အံၤန့ၣ် အမ့ၢ်ဝဲဒၣ် တၢ်ပာ်ဖျါထီၣ်ယွၤအဂ့ၢ်အကျိၤန့ၣ်လီၤ. အဃိန့ၣ်ဒီး ဖဲဖဲအံၤန့ၣ် အိၣ်ဝဲဒၣ်ခံပတီၢ်, တၢတပတီၢ်န့ၣ် တၢ်လီၣ်ဖျါထီၣ်တၢ်လီၤစူၤလီၤထီ, အခီပညီန့ၣ် တၢ်လၢအဘၣ်ဃးဝဲဒီးကစၢ်ယွၤအသကဲးပဝးလၢအအိၣ်ဝဲဒ်သိးဟီၣ်ခိၣ်အတၢ်စံၣ်စိၤတဲစိၤအိၣ်ဝဲ, ပှၤကညီအတၢ်ပာ်သူၣ်ပာ်သး, ပှၤတၢ်ဆိကမိၣ်ဒီးန့ဆၢၣ်အတၢ်ပာ်ဖျါတဖၣ်န့ၣ် ပှၤကိးဝဲလၢ general revelation န့ၣ်လီၤ. မ့ၢ်ဝဲလၢပှၤအါဂၤနၢ်ပၢၢ်ဝဲဒီးဃုသ့ၣ်ညါဝဲညီန့ၣ်လီၤ. ကွၢ်လၢန့ဆၢၣ်တၢ်ဘၣ်တ့သ့ၣ်တဖၣ်, မူခိၣ်ဒီးဟီၣ်ခိၣ်, သ့ၣ်ဖိဝၣ်ဖိထိၣ်ဖိလံၣ်ဖိ, လီၤလုၢ်လီၤလးဒိၣ်မး, ပှၤလၢအတ့လီၤအဝဲသ့ၣ်န့ၣ်အိၣ်. ကွၢ်ကဒါအံၤလၢ ပနီၢ်ကစၢ်ဒၣ်ဝဲ ပှၤကညီသ့ၣ်တဖၣ်အိၣ်ဒီးတၢ်ကူၣ်ဘၣ်ကူၣ်သ့ လဲၤသ့က့ၤသ့ ဖံးသ့မၤသ့, လီၤလုၢ်လီၤလးဒိၣ်မး. ပှၤလၢအတ့လီၤပှၤကညီဒီး အိၣ်ဒီးအစိကမီၤဒီးလီၤလုၢ်လီၤလးဒိၣ်မး. ဒီးပသ့ၣ်ညါဝဲဒၣ်လၢတၢ်သ့ၣ်တဖၣ်အံၤအဃိန့ၣ်ဒီး ပသ့ၣ်ညါဝဲဒၣ်လၢယွၤအိၣ်ဝဲဒၣ်န့ၣ်လီၤ. တၢ်ကတိၤလၢအဂၤတဖျၢၣ်အံၤန့ၣ် တၢ်လီၣ်ဖျါထီၣ်လၢအလီၤဆီ. ဖဲဖဲအံၤန့ၣ် ပကထံၣ်ဘၣ်လံာ်စီဆှံ ဝံသ့ၣ်တဖၣ်ကွဲးဝဲဒၣ် ယွၤအဲၣ်ဒိးတဲပှၤတၢ်မနုၤလဲၣ်န့ၣ် အဝဲသ့ၣ်ကွဲးလီၤဝဲဒၣ်. အဝဲအံၤန့ၣ်မ့ၢ်ဝဲဒၣ်တၢ်လီၣ်ဖျါထီၣ်လီၤဆီ. ဝံၤဘျီဒ်န့ၣ် ကစၢ်ယ့ၣ်ၡူးခရံာ်ဟဲလီၤအိၣ်မူလၢဟီၣ်ခိၣ်ချၢ ပာ်ဖျါထီၣ်ယွၤအသကဲးပဝးန့ၣ်လီၤ. တၢ်တခါအံၤန့ၣ် တၢ်လီၣ်ဖျါထီၣ်လၢအလီၤဆီလၢအဒိၣ်လီၤကတၢၢ်န့ၣ်လီၤ. ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်ယွၤအဖိခွါ ဟဲလီၤဟံးန့ၢ်ပှၤကညီအက့ၢ်အဂီၤ, အိၣ်မူပာ်ဖျါဝဲဒၣ်ယွၤအသကဲးပဝး, ယွၤအတၢ်အဲၣ်တၢ်ကွံန့ၣ်လီၤ. ဒီးခီဖျိလၢအတၢ်အိၣ်မူအဃိန့ၣ်ဒီး ပထံၣ်သ့ၣ်ညါအါထီၣ်ဝဲဒၣ် ယွၤအတၢ်အဲၣ်တၢ်ကွံဒီးအဂ့ၢ်အကျိၤသ့ၣ်တဖၣ်န့ၣ်လီၤ. ယွၤဟ့ၣ်လီၤတၢ်ကစီၣ်လၢဝံသ့ၣ်တဖၣ်အိၣ်ဒ်လဲၣ်ဃီလဲၣ်. လံာ်စီဆှံအပူၤဒ်ဝံအိၣ်အါမး, ဝံတနီၤနီၤဒ်ကွဲးလံာ်စီဆှံဖးထီ, တနီၤနီၤဒ်ကွဲးဝဲဒၣ်ဖုၣ်ကိာ်ဖိ, ဒီးအတၢ်စံးသ့ၣ်တဖၣ်အံၤန့ၣ် အိၣ်ဟဲလၢယွၤဒ်လဲၣ်ဃီလဲၣ်, အကွဲးဝဲဒၣ်ဒ်လဲၣ်ဃီလဲၣ်. ပကကွၢ်ဃီၤအၤမုၣ်ခိၣ် 3 ဆၢဖိ 7, ယွၤမ့ၢ်တလီၣ်ဖျါထီၣ်အတၢ်ကူၣ်တၢ်ဖးလၢအခ့အပှၤဝံတဖၣ်ဘၣ်ဒီး, မ့ၢ်မးယွၤတမၤဘၣ်တၢ်ဘၣ်. ယွၤဟ့ၣ်လီၤတၢ်ကစီၣ်လၢဝံသ့ၣ်တဖၣ်အိၣ် ဒ်သိးဒီးကတဲဘၣ်ပှၤကညီ ခီဖျိလၢယွၤကမၤတၢ်တခါခါအဃိန့ၣ်လီၤ. ဒီးယွၤဆဲးကျိးဝဲဒၣ်ဝံသ့ၣ်တဖၣ်ဒ်လဲၣ်ဃီလဲၣ်. ပမ့ၢ်ကွၢ်ဃီၤဖဲ 2 ပ့းတရူးခိၣ် 1 ဆၢဖိ 21 န့ၣ်, အဂ့ၢ်ဒ်အံၤ, ဝံအကလုၢ်တဟဲဘၣ်ဝဲလၢပျၢၤဖဲဒၣ်ပှၤကညီအသးဘၣ်. မ့ၢ်ဒ်သးစီဆှံဘူးထီၣ်အသးအသိးန့ၣ် ယွၤအပှၤစီဆှံကတိၤတၢ်န့ၣ်လီၤ. ဖဲဖဲအံၤန့ၣ် ယွၤအသးစီဆှံထိးဘၣ်ဝံအသး, ဒီးဝံက့ၤကွဲးကဒါက့ၤဝဲဒၣ်လၢကျိာ်န့ၣ်လီၤ. ဘၣ်သ့ၣ်သ့ၣ် ပကအိၣ်ဒီးတၢ်သံကွၢ်ဖဲဖဲအံၤ, လံာ်စီဆှံတဘ့ၣ်အံၤန့ၣ် အိၣ်ဝဲဒၣ်လံာ် 66 ဘ့ၣ်, အလီၢ်လံၤန့ၣ်အိၣ်ဝဲဒၣ် 39 ဘ့ၣ်, ဒီးအသီန့ၣ်အိၣ်ဝဲဒၣ် 27 ဘ့ၣ်. လၢတၢ်န့ၣ်အဃိန့ၣ်ဒီး မ့ၢ်တၢ်စံးပာ်သ့ၣ်တဖၣ်အံၤန့ၣ် မ့ၢ်အိၣ်ဟဲလၢယွၤအအိၣ်ဧါ, မ့ၢ်ယွၤအတၢ်ကစီၣ်ဧါ, မ့ၢ်အစီဆှံဧါ. ပနာ်လၢလံာ်စီဆှံအလီၢ်လံၤမ့ၢ်ဂ့ၤ, အသီမ့ၢ်ဂ့ၤ, 66 ဘ့ၣ်လၢာ်န့ၣ် စီဆှံဝဲ, ဒီးမ့ၢ်တၢ်ကစီၣ်လၢအအိၣ်ဟဲဝဲဒၣ်လၢယွၤအအိၣ်န့ၣ်လီၤ. ဝံသ့ၣ်တဖၣ်ကကွဲးဝဲဒၣ်ပှၤကညီကျိာ်, ဘၣ်ဆၣ်သနာ်က့န့ၣ် အစံးဘၣ်တဲဘၣ်ယွၤအတၢ်ဘၣ်သးသ့ၣ်တဖၣ်န့ၣ်လီၤ. 2 တံၤမသ့းခိၣ် 3 ဆၢဖိ 16, ကယဲၢ်တၢ်ကွဲးအသးခဲလၢာ်န့ၣ် ကွဲးအသးလၢယွၤအသးစီဆှံ, ဒီးဂ့ၤလၢသိၣ်တၢ်သီတၢ်အဂီၢ်, လၢသိၣ်ဃီၣ်တၢ်အဂီၢ်, လၢဃၣ်လိာ်တၢ်အဂီၢ်, လၢသိၣ်လိနဲၣ်လိတၢ်လၢတၢ်တီတၢ်လိၤအပူၤအဂီၢ်. အဃိန့ၣ် ဖဲဖဲအံၤပထံၣ်ဘၣ်လၢ တၢ်ကွဲးအသးခဲလၢာ် လံာ်စီဆှံစးထီၣ်လၢအခိၣ်တိတဘ့ၣ် 1 မိၤၡ့ တုၤဃီၤလၢအလီၢ်ခံကတၢၢ်တဘ့ၣ် လံာ်လီၣ်ဖျါန့ၣ် မ့ၢ်အိၣ်ဟဲဝဲဒၣ်လၢယွၤအအိၣ်, ဘၣ်တၢ်ကတဲာ်ကတီၤဝဲဒၣ်လၢသးစီဆှံန့ၣ်လီၤ. ဒီးဂ့ၤလံနီၤ, လံာ်စီဆှံအိၣ်လၢပစုပူၤတခါအံၤန့ၣ် ခီဖျိလၢယွၤကလုၢ်ယွၤကထါအဃိန့ၣ်ဒီး မ့ၢ်အဟးဂီၤသ့စ့ၢ်ကီးဧါ. ကွၢ်ကဒါအံၤလၢပတၢ်စံၣ်စိၤတဲစိၤအပူၤန့ၣ် ပှၤမၤဟးဂီၤဝဲဒၣ်လံာ်စီဆှံတဘ့ၣ်အံၤန့ၣ် အါဘျီန့ၣ်လီၤ. ဘၣ်ဆၣ်သနာ်က့န့ၣ် မၤဝဲဒၣ်တန့ၢ်ဘၣ်. 1 ပ့းတရူးခိၣ် 1 ဆၢဖိ 24 တုၤလၢ 25, အဂ့ၢ်ဒ်အံၤ, တၢ်ဖံးတၢ်ညၣ်ခဲလၢာ်န့ၣ် မၤအသးဒ်နီၣ်ဧိၤမံၤဧိၤအသိး, ဒီးအလၤကပီၤခဲလၢာ် ဒ်နီၣ်ဧိၤမံၤဧိၤအဖီအသိးလီၤ. နီၣ်ဧိၤမံၤဧိၤဃ့ထီကွံာ်ဝဲ, ဒီးအဖီလီၤပျံၤကွံာ်လီၤ. မ့မ့ၢ်ယွၤအကလုၢ်ကထါန့ၣ် အိၣ်ဝဲဆိးဝဲလီၤထူလီၤယိာ်လီၤ. ဒီးအဝဲန့ၣ်မ့ၢ်အကလုၢ်ကထါလၢပှၤစံၣ်တဲၤတဲလီၤသုလၢတၢ်သးခုကစီၣ်န့ၣ်လီၤ. လံာ်စီဆှံတဆၢအံၤန့ၣ် ပာ်ဖျါထီၣ်ဝဲဒၣ်လၢ ယွၤအကလုၢ်ယွၤကထါန့ၣ် ကအိၣ်ကဆိးဝဲလီၤထူလီၤယိာ်, ဒီးတကတီၢ်ဃီန့ၣ် မ့ၢ်ဝဲဒၣ်တၢ်တခါလၢအစံးဘၣ်တဲဘၣ်တၢ်သးခုကစီၣ်န့ၣ်လီၤ. ဒီးလံာ်စီဆှံတဘ့ၣ်အံၤန့ၣ် အတဲအါထီၣ်တက့ၢ်န့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ်လီၤ. လၢတၢ်န့ၣ်အဃိန့ၣ် ကစၢ်ယ့ၣ်ၡူးခရံာ်တဲတၢ်ဂ့ၢ်ဘၣ်ဃးဒီးလံာ်စီဆှံအဝဲအံၤလၢကျဲဒ်လဲၣ်ဃီလဲၣ်. ပမ့ၢ်ကွၢ်ဃီၤဖဲမးသဲခိၣ် 24 ဆၢဖိ 35 န့ၣ်, မူခိၣ်ဒီးဟီၣ်ခိၣ်ကဒံကွံာ်ဒံဖျိးဝဲလီၤ. မ့မ့ၢ်ယကလုၢ်ကထါအံၤ တဒံကွံာ်ဘၣ်. ပအိၣ်လၢဟီၣ်ခိၣ်တဖျၢၣ်အံၤဒိၣ်မး, လၢန့ၣ်အမဲာ်ညါန့ၣ်န့ၣ် ပဟီၣ်ခိၣ်တဖျၢၣ်အံၤ ဆၣ်တရံးမုၢ်, မုၢ်န့ၣ်ဒိၣ်န့ၢ်ဒံးဟီၣ်ခိၣ်, ဒီးလံာ်စီဆှံစံးဝဲဒၣ်ဒ်လဲၣ်ဃီလဲၣ်န့ၣ်, တၢ်သ့ၣ်တဖၣ်အံၤမ့ၢ်လီၤမၢ်သနာ်က့န့ၣ် ယကလုၢ်ယကထါတလီၤမၢ်ဘၣ်. ဒီးခီဖျိလၢယွၤကလုၢ်ယွၤကထါတခါအံၤန့ၣ် အိၣ်ဝဲဆိးကျၢၤဝဲအဃိန့ၣ်ဒီး မ့ၢ်အဘၣ်စ့ၢ်ကီးဧါ, ဒီးမ့ၢ်ပနာ်အီၤသ့စ့ၢ်ကီးဧါ. ပှၤလၢအဃုထံၣ်သ့ၣ်ညါတၢ်စံၣ်စိၤတဲစိၤလၢပျၢၤ ဒီး ဟးဃုခူၣ်ဝဲဒၣ် ဒ်သိးဒီးကထံၣ်ဝဲဒၣ်တၢ်အုၣ်သးအဂီၢ်န့ၣ်, ဒီးဖဲဖဲအံၤန့ၣ် အဝဲသ့ၣ်ဟးလူၤဃုခူၣ်ဝဲဒၣ်ဒီးထံၣ်ဝဲဒၣ် Dead Sea Scrolls လံာ်သ့ၣ်တဖၣ်အံၤန့ၣ် အအိၣ်ဘူးလၢပီၣ်လဲၣ်သံတကပၤ, အအိၣ်ဝဲဒၣ်လၢဟီၣ်ခိၣ်တပၤအပူၤ, တုၤမ့ၢ်အဝဲသ့ၣ်ကွၢ်ဝဲဒၣ်န့ၣ်လီၤ အမ့ၢ်ဝဲဒၣ်ပှၤယူဒၤဖိသ့ၣ်တဖၣ်အတၢ်စံၣ်စိၤတဲစိၤလၢပျၢၤသ့ၣ်တဖၣ် လၢအပူၤကွံာ်အနံၣ် 2000 ဘျဲၣ်, ဒီးပာ်ဖျါထီၣ်ဝဲဒၣ်လံာ်စီဆှံပူသ့ၣ်တဖၣ်, တၢ်စံၣ်စိၤတဲစိၤသ့ၣ်တဖၣ်, ဒီးပှၤကညီအဂ့ၢ်အကျိၤသ့ၣ်တဖၣ်န့ၣ်လီၤ. ဖဲဖဲအံၤယအဲၣ်ဒိးဟ့ၣ်စ့ၢ်ကီးတၢ်အဒိခံခါမ့ၢ်နီၤ. ပှၤတနီၤနီၤတဲဝဲဒၣ်စီၤယိၤနါဒီးဝ့ၢ်နံၤနဝ့န့ၣ်တအိၣ်ဘၣ်. ဘၣ်ဆၣ်သနာ်က့ ပှၤခူၣ်တၢ်လၢပျၢၤသ့ၣ်တဖၣ်ပာ်ဖျါထီၣ်ဝဲဒၣ် ဝ့ၢ်နံၤနဝ့ လၢစီၤယိၤနါတဲဝဲဒၣ်န့ၣ်အအိၣ်န့ၣ်လီၤ. ဒီးလၢ 2 မိၤၡ့ 24 အပူၤန့ၣ် စီၤမိၤၡ့အဂ့ၢ်အကျိၤဒီးပှၤအံၣ်စရ့လးဖိသ့ၣ်တဖၣ်အဂ့ၢ်အကျိၤန့ၣ်လီၤ. ဒီးပှၤတနီၤနီၤစံးဝဲဒၣ်လၢ စီၤမိၤၡ့ဒီးပှၤအံၣ်စရ့လးဖိခီပီၣ်လဲၣ်ဂီၤန့ၣ်တမ့ၢ်ဘၣ်. ဒီးပှၤခူၣ်တၢ်ဖိသ့ၣ်တဖၣ်ဃုထံၣ်သ့ၣ်ညါဝဲဒၣ်ဒီးထံၣ်ဝဲဒၣ်လ့ၣ်ခၣ်အဘ့သ့ၣ်တဖၣ်လၢပီၣ်လဲၣ်ဂီၤအဖီလာ်န့ၣ်လီၤ. ဒီးတၢ်ဂ့ၢ်အဂုၤအဂၤဒုးအိၣ်ဒီဒူၣ်ညါ, တၢ်စံၣ်စိၤတဲစိၤသ့ၣ်တဖၣ် အုၣ်အသးလၢလံာ်စီဆှံအတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. ဒီးလံာ်စီဆှံသ့ၣ်တဖၣ်အံၤန့ၣ် တီလိၤဝဲ, ဒီးအိၣ်ဒီးစိကမီၤ ပှၤမၤဟးဂီၤတန့ၢ်ဘၣ်. လၢတၢ်န့ၣ်အဃိန့ၣ်ဒီး အတၢ်ပညိၣ်အီၤမ့ၢ်တၢ်မနုၤလဲၣ်. ပကကွၢ်သကိးရိမ့ၤခိၣ် 15 ဆၢဖိ 4, အဂ့ၢ်ဒ်အံၤ, ဖဲဒၣ်တၢ်ကွဲးအသးတဘီလၢ်လၢ်န့ၣ် ဘၣ်ကွဲးအသးလၢပဘၣ်တၢ်သိၣ်တၢ်သီအဂီၢ်, ဒ်သိးတၢ်ဝံသးစူၤဒီးတၢ်မၤမုာ်ဘၣ်ဃးဒီးတၢ်ကွဲးအသးတဖၣ်သတးဒီး ပကအိၣ်ဒီးတၢ်မုၢ်လၢ်လီၤ. ကွၢ်ကဒါအံၤလၢမုၢ်မဆါတနံၤညါအံၤန့ၣ် ပှၤလၢတၢ်မုၢ်လၢ်တအိၣ်ဘၣ်န့ၣ် အိၣ်ဒီဒူၣ်ညါ, တနီၤနီၤန့ၣ် ခီဖျိလၢတၢ်မုၢ်လၢ်တအိၣ်ဘၣ်အဃိန့ၣ်ဒီး မၤကတၢၢ်က့ၤဝဲဒၣ်အဝဲသ့ၣ်တၢ်အိၣ်မူန့ၣ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်က့ၤကွၢ်လၢအဝဲတကပၤအီၤဒ်န့ၣ် ပှၤလၢအတၢ်မုၢ်လၢ်အိၣ်သ့ၣ်တဖၣ်န့ၣ် အဝဲသ့ၣ်တၢ်အိၣ်မူလီၤဆီဒီးလဲၤထီၣ်လဲၤထီန့ၣ်လီၤ. တနီၤနီၤဒီးကဖီၣ်, ဘၣ်ဆၣ်သနာ်က့ ခီဖျိလၢအိၣ်ဒီးတၢ်မုၢ်လၢ်ဒီးတၢ်ဂုာ်ကျဲးစၢးအဃိန့ၣ်ဒီး ထုးထီၣ်ထီ, ဒီးတနီၤနီၤဒီးခီဖျိလၢအိၣ်ဒီးတၢ်မုၢ်လၢ်အဃိန့ၣ်ဒီး အိၣ်မူဘၣ်ဝဲဖးယံာ်, ဒီးအိၣ်မူတၢ်အိၣ်မူလၢအိၣ်ဒီးအခီပညီန့ၣ်လီၤ. ဖဲဖဲအံၤန့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ လံာ်စီဆှံအတၢ်ပညိၣ်န့ၣ် ဒ်သိးဒီးကဟ့ၣ်ဝဲတၢ်မုၢ်လၢ်န့ၣ်လီၤ. လၢန့ၣ်အမဲာ်ညါန့ၣ်န့ၣ် ပမ့ၢ်ကွၢ်ဃီၤဖဲ 2 တံၤမသ့း ခိၣ် 3 ဆၢဖိ 15 တုၤလၢ 16, စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ဒီးလၢနမ့ၢ်ဖိဒံဖိသၣ်လံၤလံၤန့ၣ် နသ့ၣ်ညါတၢ်ကွဲးအသးစီဆှံတဖၣ် လၢအဒုးကူၣ်သ့ကူၣ်ဘၣ်နၤ တုၤလၢတၢ်အုၣ်က့ၤခီၣ်က့ၤနၤလၢတၢ်နာ်ယ့ၣ်ၡူးခရံာ်အဃိန့ၣ်သ့လီၤ. ကယဲၢ်တၢ်ကွဲးအသးခဲလၢာ်န့ၣ် ကွဲးအသးလၢယွၤအသးစီဆှံ, ဒီးဂ့ၤလၢသိၣ်တၢ်သီတၢ်အဂီၢ်, လၢသိၣ်ဃီၣ်တၢ်အဂီၢ်, လၢဃၣ်လိာ်တၢ်အဂီၢ်, လၢသိၣ်လိနဲၣ်လိတၢ်လၢတၢ်တီတၢ်လိၤအပူၤအဂီၢ်. ဖဲဖဲအံၤန့ၣ် တၢ်ဂ့ၢ်အိၣ်တဘျုးခါညါ, လၢတၢ်န့ၣ်အဃိန့ၣ် ဂ့ၤဝဲဒၣ်လၢပကကွၢ်ဃီၤလံာ်စီဆှံ ဒီးလူၤမၤပိာ်ထွဲဒ်အတၢ်စံးပာ်အသိးန့ၣ်လီၤ. ဒီးတၢ်သံကွၢ်လၢအဂၤတဖျၢၣ်အီၤဒ်န့ၣ်, လံာ်စီဆှံလၢပဟံးဃာ်အီၤတဘ့ၣ်အံၤန့ၣ် အအိၣ်ဒီးအစိကမီၤစ့ၢ်ကီးဧါ. 2 ကရံၣ်သူးခိၣ် 5 ဆၢဖိ 17, စီၤပီလူးစံးဝဲဒၣ်ဒ်လဲၣ်ဃီလဲၣ်န့ၣ်, မၤသးဒ်န့ၣ်ဒီး ပှၤတဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. ခီဖျိလၢပှၤနၢ်ဟူတၢ်ကစီၣ်လၢလံာ်စီဆှံအပူၤ, ခီဖျိလၢပှၤဖးလံာ်စီဆှံအဃိန့ၣ်ဒီး ပှၤအါဂၤပိာ်ထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အဃံန့ၣ်လီၤ. ဘၣ်မနုၤအဃိလဲၣ်, ခီဖျိလၢအဝဲသ့ၣ်တၢ်အိၣ်မူဆီတလဲသးအဃိန့ၣ်လီၤ. ပှၤသူတၢ်မူၤတၢ်ဘှီးသ့ၣ်တဖၣ် ကဲထီၣ်ဝဲဒၣ်ပှၤလၢအဂ့ၤ, ပှၤလၢအအၢအသီသ့ၣ်တဖၣ် ကဲထီၣ်ပှၤလၢအဂ့ၤ, ပှၤလၢတအိၣ်ဒီးတၢ်မုၢ်လၢ်, ပှၤလၢသူၣ်ဆံးသးဆံး, ပှၤလၢအပျံၤတၢ်သ့ၣ်တဖၣ် အိၣ်ဒီးတၢ်သူၣ်ဒူသးဒူဒီးအိၣ်ဒီးတၢ်မုၢ်လၢ်န့ၣ်လီၤ. ခီဖျိလၢနၢ်ဟူဘၣ်ဝဲဒၣ်လံာ်စီဆှံအတၢ်ကစီၣ်ဒီးဖးဝဲဒၣ်လံာ်စီဆှံအဃိန့ၣ်လီၤ. လံာ်စီဆှံတဘ့ၣ်အံၤန့ၣ် ဒ်ပစံးတၢ်အသိး, ဒ်ပတဲတ့ၢ်အသိး အတဲတၢ်ဂ့ၢ်ဘၣ်ဃးဒီးကစၢ်ယ့ၣ်ၡူးခရံာ်အဂ့ၢ်န့ၣ်လီၤ. ယိၤဟၣ်ခိၣ် 5 ဆၢဖိ 39, သုဃုကွၢ်ထံတၢ်ကွဲးအသးတဖၣ်လီၤ. အဂ့ၢ်ဒ်အံၤ, သုဆိကမိၣ်လၢသုကန့ၢ်ဘၣ်တၢ်မူအထူအယိာ်လၢအပူၤလီၤ. ဒီးအဝဲသ့ၣ်န့ၣ်မ့ၢ်တၢ်လၢအအုၣ်အသးလၢယဂ့ၢ်ယကျိၤလီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဲဝဲဒၣ်, သုဖးလံာ်စီဆှံန့ၣ် ဒ်သိးဒီးသုကန့ၢ်ဘၣ်တၢ်တခါခါလီၤ. အဒိၣ်ကတၢၢ်ဒ်တၢ်အုၣ်က့ၤခီၣ်က့ၤမ့ၢ်နီၤ. ပမ့ၢ်သံသနာ်က့န့ၣ် မုၢ်တနံၤ ပကမူကဒါက့ၤ, ဒီးပကအိၣ်မူလီၤထူလီၤယိာ်လီၤ. အဝဲန့ၣ် တၢ်မုၢ်လၢ်အဒိၣ်ကတၢၢ်လၢ ပဝဲဒၣ်နၤယၤသ့ၣ်တဖၣ် ပကွၢ်ဆိဃီၤဝဲဒၣ်န့ၣ်လီၤ. ဖဲဖဲအံၤန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် လံာ်စီဆှံအံၤန့ၣ် မ့ၢ်တၢ်သ့ၣ်တဖၣ်န့ၣ်လီၤ. ဒီးယိၤဟၣ်ခိၣ် 17 ဆၢဖိ 17, မၤစီဆှံအီၤလၢနတၢ်မ့ၢ်တၢ်တီတက့ၢ်. နကလုၢ်ကထါန့ၣ်မ့ၢ်တၢ်မ့ၢ်တၢ်တီလီၤ. ယွၤကလုၢ်ယွၤကထါန့ၣ် မ့ၢ်ဝဲဒၣ်တၢ်မ့ၢ်တၢ်တီလီၤ. ပှၤဟီၣ်ခိၣ်ဖိခိၣ်နၢ်သ့ၣ်တဖၣ် သူဝဲဒၣ်လံာ်စီဆှံ ဒ်သိးဒီးကစံၣ်ညီၣ်ဝဲဒၣ်တၢ်လၢတၢ်မ့ၢ်တၢ်တီအဖီခိၣ်န့ၣ်လီၤ. ဒီးပကကွၢ်ကဒါက့ၤတၢ်အုၣ်အသးလၢလံာ်စီဆှံ, ဒီးလံာ်စီဆှံတဘ့ၣ်အံၤန့ၣ် လီၤလၢလီၤလးဒိၣ်မး, အလီၤလၢလီၤလးလၢတၢ်ဂ့ၢ်မနုၤသ့ၣ်တဖၣ်အဖီခိၣ်လဲၣ်. စးထီၣ်လၢ 1 မိၤၡ့တုၤဃီၤလၢလံာ်လီၣ်ဖျါန့ၣ် အတံာ်တာ်ဝဲဒၣ်အနံၣ် 1500 န့ၣ်လီၤ. လံာ်စီဆှံအလီၢ်လံၤတကတြူၢ်န့ၣ် အအိၣ်ဝဲဒၣ် 39 ဘ့ၣ်, ဘၣ်တၢ်ကွဲးအီၤလၢ BC 1440 တုၤဃီၤလၢ BC 400 န့ၣ်လီၤ. လံာ်စီဆှံလၢအသီတကတြူၢ်အီၤဒ်န့ၣ် အိၣ်ဝဲဒၣ် 27 ဘ့ၣ်, ဘၣ်တၢ်ကွဲးအီၤလၢ AD 50 တုၤဃီၤလၢ AD 100 အတီၢ်ပူၤန့ၣ်လီၤ. စီၤမိၤၡ့စးထီၣ်ကွဲးဝဲဒၣ်တၢ်ဂ့ၢ်ဘၣ်ဃးဒီးယွၤတ့လီၤမူခိၣ်ဒီးဟီၣ်ခိၣ်, ဒီးဝံသ့ၣ်တဖၣ်ကွဲးဝဲဒၣ်တဆီတဆီတုၤဃီၤဝဲဒၣ်လၢ BC 400. ပမ့ၢ်ကွၢ်လၢလံာ်စီဆှံအလီၢ်လံၤတကတြူၢ်အီၤဒ်န့ၣ် အကွဲးတၢ်ဂ့ၢ်ဘၣ်ဃးဒီးလၢ AD စးထီၣ်လၢ 1 တုၤဃီၤလၢ 100 န့ၣ်လီၤ. ဘၣ်တၢ်ကွဲးအီၤလၢကျိာ်သိကျိာ်, လၢဧ့ၤဘြံၤအကျိာ်, လၢအၤရၣ်အကျိာ်, ဒီးလၢဟ့လ့ၣ်အကျိာ်န့ၣ်လီၤ. ပှၤကွဲးလံာ်သ့ၣ်တဖၣ်ဒီး ဒီဒူၣ်ညါ, စီၤလိၤစီၤပၤပၣ်စ့, ပှၤကွၢ်သိသ့ၣ်တဖၣ်, ပှၤကူၣ်ဘၣ်ကူၣ်သ့ၣ်တဖၣ်, ပ ပှၤခိၣ်ပှၤနၢ်တဖၣ်, သုးခိၣ်ကျၢၢ်သ့ၣ်တဖၣ်, ပှၤမၤညၣ်ဖိသ့ၣ်တဖၣ်, ပှၤလုၢ်တၢ်ဒိၣ်သ့ၣ်တဖၣ်, ဒီးတုၤဒၣ်လဲာ်ပၣ်ဃုာ်ဝဲဒၣ်ဒီး ကသံၣ်သရၣ်သ့ၣ်တဖၣ်န့ၣ်လီၤ. တနီၤနီၤဒုးထံၣ်ဘၣ်လိာ်သး, ဘၣ်ဆၣ်သနာ်က့ တနီၤနီၤဒုးတထံၣ်ဘၣ်လိာ်သးဘၣ်. လၢတၢ်န့ၣ်အဃိန့ၣ်ဒီး လံာ်တဘ့ၣ်အံၤလီၤလၢလီၤလးဒိၣ်မး, ပှၤကွဲးဝဲဒၣ်လံာ်အဂၤအိၣ်ဝဲဒၣ် 44 ဂၤအံၤန့ၣ် တဲတၢ်ဂ့ၢ်တမံၤဃီလီၤ. အဝဲသ့ၣ်တဲဝဲဒၣ်ယွၤအဂ့ၢ်, ဒီးယွၤအတၢ်ရဲၣ်တၢ်ကျဲၤ လၢကအုၣ်က့ၤခီၣ်က့ၤဝဲဒၣ် ပှၤကညီန့ၣ်လီၤ. ဒီးပာ်ဖျါထီၣ်ဝဲဒၣ်စ့ၢ်ကီး ယွၤအတၢ်အဲၣ်တၢ်ကွံလၢ ပှၤကညီအဖီခိၣ်န့ၣ်လီၤ. လၢတၢ်န့ၣ်အဃိန့ၣ် ပှၤလၢအကကွဲၢ်သ့ၣ်တဖၣ် တၢ်အိၣ်မူဆီတလဲသး ခီဖျိလၢလံာ်တဘ့ၣ်အဃိန့ၣ်လီၤ. ဒီးဖဲဖဲအံၤန့ၣ် ပကအိၣ်စ့ၢ်ကီးဒီး တၢ်သံကွၢ်စ့ၢ်, မ့မ့ၢ်ဒ်န့ၣ်ဃီဒ်န့ၣ် လံာ်စီဆှံလၢအလီၢ်လံၤဒီးအသီ တၢ်လၢအဝဲသ့ၣ်တဲတၢ်တမံၤဃီန့ၣ် အိၣ်စ့ၢ်ကီးဧါ, အိၣ်ဝဲဒၣ်န့ၣ်လီၤ. ယကဟ့ၣ်ဒံးတၢ်အဒိတခါမ့ၢ်နီၤ, အမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ်န့ၣ်လီၤ. ပကထိၣ်သတြီၤဝဲဒၣ် လံာ်စီဆှံအလီၢ်လံၤတၢ်စံးပာ်, ဒီးလံာ်စီဆှံအသီတၢ်စံးပာ်န့ၣ်လီၤ. နီၣ်ဂံၢ် 1 န့ၣ် ကစၢ်ယ့ၣ်ၡူးခရံာ်ကအိၣ်ဖျဲၣ်ဒီးလၢဝ့ၢ်ဘ့းတလ့ဃ့ၣ်, လံာ်စီဆှံအလီၢ်လံၤ မံကၤ အဆၢဖိ 5 အဆၢဖိ 2 ပာ်ဖျါထီၣ်ဝဲဒၣ်, လံာ်စီဆှံအသီ မးသဲအဆၢဖိ 2 အဆၢဖိ 1 ပာ်ဖျါထီၣ်ဝဲဒၣ်. နီၣ်ဂံၢ် 2, ကစၢ်ယ့ၣ်ၡူးခရံာ်ကအိၣ်ဖျဲၣ်ထီၣ်လၢ ပှၤမုၣ်ကနီၤ, တမ့ၢ်လၢတၢ်သံတၢ်ဖျီအဖီခိၣ်ဘၣ်. ယၡါယၤ အဆၢဖိ 7 အဆၢဖိ 14, မးသဲအဆၢဖိ 1 အဆၢဖိ 18 တုၤလၢ 23. ဒီးလၢ 3, ကစၢ်ယ့ၣ်ၡူးခရံာ်ကဟဲလီၤအိၣ်ဖျဲၣ်ထီၣ်လၢ စီၤပၤစီၤဒၤဝံးအစၢၤသွဲၣ်, ယံးရမံယၤ အဆၢဖိ 23 အဆၢဖိ 5, လီၣ်ဖျါ အဆၢဖိ 22 အဆၢဖိ 16 သ့ၣ်တဖၣ်ပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ဂ့ၢ်လၢအဂုၤအဂၤဘၣ်ဃးဒီးကစၢ်ယ့ၣ်ၡူးခရံာ်အဂ့ၢ်အကျိၤန့ၣ် အိၣ်ဒီဒူၣ်ညါ. ဖဲဖဲအံၤန့ၣ် ကဘၣ်တၢ်သမၢကွံာ်အီၤလၢအသကိး, ကဘၣ်တၢ်ဆါလီၤကွံာ်အီၤလၢစ့အဘ့ၣ် 30, ကဘၣ်တၢ်ပျၤထီၣ်အီၤလၢထူၣ်စုညါအလိၤ, ဒီးအဃံန့ၣ် တဘၣ်မၤကၢ်ဘၣ်, ပှၤကခူၣ်လီၤအီၤလၢပှၤထူးပှၤတီၤအတၢ်သွၣ်ခိၣ်အပူၤ, ဒီးကသံဝဲဒၣ်, ဒီးကအိၣ်ဝဲဒၣ်လၢတၢ်သွၣ်ခိၣ်, ဒီးကဂဲၤဆၢထၢၣ်သမူထီၣ်က့ၤလၢသၢသီတသီန့ၣ်လီၤ. ဒီးတၢ်ဂ့ၢ်သ့ၣ်တဖၣ်အံၤန့ၣ် လၢလံာ်စီဆှံအပူၤစံးတ့ၢ်ဝဲဒၣ် တချုးလၢကစၢ်ယ့ၣ်ၡူးခရံာ်ဟဲလီၤအိၣ်ဖျဲၣ်ဘၣ်အခါ, ဒီးလံာ်စီဆှံအသီက့ၤပာ်ဖျါထီၣ်ကဒါက့ၤ, ဒီးအုၣ်သးဝဲဒၣ်လၢတၢ်သ့ၣ်တဖၣ်အံၤန့ၣ် ကဲထီၣ်ဝဲဒၣ်, ဒီးအဝဲသ့ၣ်ကွဲးနီၣ်ကွဲးဃါဝဲဒၣ်န့ၣ်လီၤ. ကွၢ်ကဒါက့ၤ ယွၤန့ၣ်အဲၣ်ပှၤဒိၣ်မး, အအိၣ်ဒီးအစိကမီၤစ့ၢ်, အဲၣ်ဒိးပာ်ဖျါထီၣ်ဝဲဒၣ် တၢ်လၢယွၤန့ၣ်အအိၣ်ဝဲဒၣ် လၢကျဲအါဘိန့ၣ်လီၤ. ဖဲဖဲအံၤန့ၣ် ပကဟံးဝဲဒၣ်တၢ်အဒိတနီၤ, ယၡါယၤ အဆၢဖိ 46 အဆၢဖိ 9 တုၤလၢ 10, သ့ၣ်နီၣ်ထီၣ်က့ၤတၢ်လၢအခီၣ်ထံးလၢပျၢၤန့ၣ်တက့ၢ်. အဂ့ၢ်ဒ်အံၤ, ယမ့ၢ်ကစၢ်, ဒီးအဂၤတအိၣ်ဘၣ်. ယွၤဒီးတၢ်လီၤဂာ်လၢယၤတအိၣ်ဘၣ်. လၢအခီၣ်ထံးယဒုးနဲၣ်တၢ်တုၤအကတၢၢ်, ဒီးလၢပျၢၤလံၤလံၤန့ၣ် တၢ်လၢအတမၤဒံးဘၣ်အသးဘၣ်. ဒီးယစံး, တၢ်လၢယတိာ်န့ၣ်ကအိၣ်ကျၢၤဝဲ, ဒီးကယဲၢ်တၢ်ဘၣ်ယသးန့ၣ် ယကမၤခဲလၢာ်လီၤ. ဖဲဖဲအံၤန့ၣ် ပကကွၢ်ဃီၤတၢ်အဒိတခါ လၢအဘၣ်ဃးဝဲဒၣ်ဒီးဝ့ၢ်ဘၤဘူလိၣ် အအိၣ်ဖဲလဲၣ်ဃီလဲၣ်, လၢတၢ်စံၣ်စိၤတဲစိၤပူၤန့ၣ် အိၣ်စ့ၢ်ကီးဧါ, အအိၣ်ဒီးအစိကမီၤစ့ၢ်ကီးဧါ, မုၢ်မဆါတနံၤညါအကဲထီၣ်သးဒ်လဲၣ်ဃီလဲၣ်. လံာ်စီဆှံတဲတၢ်ဂ့ၢ်ဘၣ်ဃးဒီးဝ့ၢ်ဘၤဘူလိၣ်န့ၣ် စံးဝဲဒၣ်ဒ်လဲၣ်ဃီလဲၣ်. ယၡါယၤ အဆၢဖိ 13 အဆၢဖိ 19 တုၤလၢ 20, ဒီးဘၤဘူလိၣ် ဘီဧိၤမုၢ်ဧိၤအလၤအကပီၤ, ပှၤက့ၤစ့ဖိအပာ်အသးထီၣ်ထီအလီၢ်, အကယဲၢ်ကယဲၢ်န့ၣ် ကမၤသးဒ်ယွၤမၤဟးဂီၤစဒိၣ်ဒီးကမီၤအသိးန့ၣ်လီၤ. ပှၤတအိၣ်တဆိးဘၣ်လၢအပူၤလီၤထူလီၤယိာ်, ဒီးပှၤအလီၢ်တလီၤဆံးဘၣ်လၢအပူၤအစိၤစိၤအဃၣ်ဃၣ်လီၤ. ဒီးပှၤအ့ရ့ၣ်ဖိတသူၣ်အဒဲဖဲန့ၣ်ဘၣ်, ဒီးပှၤကွၢ်သိတဒုးကိးလီၤတၢ်ဖဲန့ၣ်ဘၣ်. ပမ့ၢ်ကွၢ်လၢတၢ်စံၣ်စိၤတဲစိၤပူၤမ့ၢ်ဂ့ၤ, လံာ်စီဆှံအပူၤမ့ၢ်ဂ့ၤ, ပာ်ဖျါထီၣ်ဝဲဒၣ် ဝ့ၢ်ဘၤဘူလိၣ်မ့ၢ်ဝ့ၢ်တဖျၢၣ်လၢထူးထီၣ်ဝဲ အိၣ်ဒီးအစိကမီၤပၢဝဲဒၣ်ထံကီၢ်တဘျုးဘ့ၣ်ညါ. ဘၣ်ဆၣ်သနာ်က့န့ၣ် မုၢ်မဆါတနံၤညါအံၤ မတဂၤမးတလဲၤအိၣ်လၢတၢ်လီၢ်တခါန့ၣ်လၢၤဘၣ်. တုၤဒၣ်လဲာ်ပှၤကွၢ်သိမးတလဲၤမၤအကရၢဖဲန့ၣ်ဘၣ်. တၢ်ဂ့ၢ်လၢအဂုၤအဂၤဒုးအိၣ်စ့ၢ်, လံာ်စီဆှံအဆၢသ့ၣ်တဖၣ်ဒီးပတဖးလၢၤဘၣ်. ပမ့ၢ်ကွၢ်ဃီၤဖဲယဃ့းစက့လး အဆၢဖိ 26 အဆၢဖိ 3 ဒီးအဆၢဖိ 12 တုၤလၢ 14 န့ၣ် ပာ်ဖျါထီၣ်ဝဲဒၣ်ဝ့ၢ်စိၤအဂ့ၢ်န့ၣ်လီၤ. လံာ်စီဆှံတဲဝဲဒၣ်လၢ ဝ့ၢ်တဖျၢၣ်အံၤကဘၣ်တၢ်မၤဟးဂီၤ, ဒီးပှၤတအိၣ်လၢၤဘၣ်န့ၣ်လီၤ. စီၤပၤအါဒံအါဂၤ အဲၣ်ဒိးမၤဟးဂီၤဝဲဒၣ်ဝ့ၢ်တဖျၢၣ်အံၤန့ၣ်လီၤ. ဘၣ်ဆၣ်သနာ်က့မၤဝဲဒၣ်တန့ၢ်ဘၣ်. ခီဖျိလၢဝ့ၢ်တဖျၢၣ်အံၤအိၣ်သူၣ်ထီၣ်သးလၢပီၣ်လဲၣ်ပူၤ, ပီၣ်လဲၣ်ထံမ့ၢ်ထီၣ်န့ၣ်ဒီး ဘၢကွံာ်ဝဲဒၣ်ကျဲလဲၤလၢဝ့ၢ်ပူၤ, ပီၣ်လဲၣ်ထံမ့ၢ်လီၤန့ၣ်ဒီး ပှၤလဲၤဝဲဒၣ်သ့န့ၣ်လီၤ. လၢတၢ်န့ၣ်အဃိန့ၣ် ကီဒိၣ်မးလၢပှၤကဒုးဝဲဒၣ်န့ၣ်လီၤ. ဖဲဖဲ BC 332 န့ၣ် Alexander the Great မ့ၢ်နီၤ, ဟ့လ့ၣ်အစီၤပၤ ဟဲဒုးဝဲဒၣ်ဝ့ၢ်တဖျၢၣ်အံၤ, အခိၣ်တီန့ၣ် ဒုးဝဲဒၣ်တန့ၢ်ဘၣ်. အလီၢ်လံၤတဖျၢၣ်လၢအိၣ်လၢခိခိၣ်ဒီးမၤဝဲဒၣ်န့ၣ်, တၢ်မ့ၢ်လၢအိၣ်လၢပီၣ်လဲၣ်ပူၤတခါဒီးမၤဝဲဒၣ်တန့ၢ်ဘၣ်. လၢတၢ်န့ၣ်အဃိန့ၣ် မၤဝဲဒၣ်ဒ်လဲၣ်ဃီလဲၣ်န့ၣ်, ဟံးန့ၢ်ဝဲဒၣ်သ့ၣ်မ့ၢ်ဂ့ၤ လၢၢ်မ့ၢ်ဂ့ၤ လၢဝ့ၢ်လီၢ်လံၤအပူၤန့ၣ်, ဒီးစံးလီၤဝဲဒၣ်လၢပီၣ်လဲၣ်ပူၤ လၢကျဲတခါန့ၣ်အဖီခိၣ်, ခီဖျိလၢအဝဲသ့ၣ်ကွံာ်လီၤဝဲဒၣ်အါအဃိန့ၣ်ဒီး ပီၣ်လဲၣ်ထံထီၣ်နာ်က့န့ၣ် တဘၢဝဲဒၣ်ကျဲတခါန့ၣ်ဘၣ်. အဝဲသ့ၣ်လဲၤထီၣ်ဒုးဝဲဒၣ် ဝ့ၢ်တဖျၢၣ်အံၤ ဒီးမၤဟးဂီၤဝဲဒၣ် တုၤမုၢ်မဆါတနံၤညါအံၤန့ၣ် ပှၤတသ့က့ၤသူၣ်ထီၣ်ကဒါက့ၤဝ့ၢ်န့ၣ်ဘၣ်လီၤ. ဒီးပမ့ၢ်ကွၢ်ဃီၤလၢဝံယဃ့းစက့လး အဆၢဖိ 29 အဆၢဖိ 14 တုၤလၢ 15 န့ၣ်, လံာ်စီဆှံတဲတၢ်ဂ့ၢ်ဘၣ်ဃးဒီး ကီၢ်အဲၤကူပတူးစ့ၢ်, မုၢ်မဆါတနံၤညါအံၤ ပှၤလဲၤဟးလၢကီၢ်အဲၤကူပတူးအါမး, ခီဖျိလၢတၢ်သူၣ်ထီၣ်လၢအပူၤကွံာ်အနံၣ် 1000 2000 သ့ၣ်တဖၣ် အဃိန့ၣ်လီၤ. တၢ်သူၣ်ထီၣ်သးသ့ၣ်တဖၣ်အံၤလီၤဘီလီၤမုၢ်ဒိၣ်မး, ဒီးအပာ်ဖျါထီၣ်ဝဲဒၣ်လၢစီၤပၤလၢအအိၣ်တ့ၢ်လၢအပူၤကွံာ်သ့ၣ်တဖၣ်န့ၣ် အိၣ်ဒီးအစိကမီၤလီၤ. ဘၣ်ဆၣ်သနာ်က့ ကွၢ်ကဒါအံၤ မုၢ်မဆါတနံၤညါ ဒ်လံာ်စီဆှံတဲဝဲဒၣ်အသိးန့ၣ် ထံကီၢ်တဘ့ၣ်တအိၣ်ဒီးအစိကမီၤလၢၤဘၣ်, တပၢဘၣ်လၢပှၤကလုာ်အဂုၤအဂၤလၢၤဘၣ်. ဒီးလံာ်စီဆှံအတၢ်စံးတဖၣ်သ့ၣ်တဖၣ်အံၤ ပူၤကွံာ်ဝဲဒၣ်အနံၣ် 2500 နာ်က့န့ၣ် ဘၣ်ဝဲဒၣ်န့ၣ်လီၤ. ယတၢ်စံးတၢ်ကတိၤတဘျီညါအံၤဒ်တထဲအံၤလီၤ. ယနာ်သပှၢ်ကတၢၢ်လၢ သုကန့ၢ်ဘၣ်တၢ်ကစီၣ်တနီၤ ဒီးကမ့ၢ်ဝဲဒၣ်တၢ်ဆိၣ်ဂ့ၤလၢနသုအဂီၢ်န့ၣ်လီၤ. သုမ့ၢ်အဲၣ်ဒိးမၤလိအါထီၣ်န့ၣ်ဒီး အဝံသးစူၤဆဲးကျိးယၤ ဒီးယနာ်သပှၢ်ကတၢၢ်လၢ ပစံးဆၢသကိးတၢ်စံးဆၢလၢယပာ်တ့ၢ်လၢအခိၣ်တီန့ၣ်လီၤ. မ့ၢ်လီၤ လံာ်စီဆှံဘ့ၣ်န့ၣ် အိၣ်ဒၣ်လၢလုၢ်အပှ့ၤ ပာ်ဖျါထီၣ်ဝဲဒၣ်ယွၤအဂ့ၢ်အကျိၤ, ဒီးကဆှၢပှၤဆူ တၢ်အုၣ်က့ၤခီၣ်က့ၤ ဒီးဟ့ၣ်ပှၤတၢ်မုၢ်လၢ်န့ၣ်လီၤ. ဒီးပနာ်အီၤသ့ အတၢ်စံးတၢ်ကတိၤသ့ၣ်တဖၣ်အံၤန့ၣ် အတၢ်စံၣ်စိၤတဲစိၤနာ်က့ ပာ်ဖျါထီၣ်ဝဲဒၣ်စ့ၢ် လံာ်စီဆှံတဘ့ၣ်အိၣ်ဒီးအစိကမီၤန့ၣ်လီၤ. ပာ်ဖျါထီၣ်ကစၢ်ယ့ၣ်ၡူးခရံာ်အဂ့ၢ်အကျိၤ ဒီးယနာ်သပှၢ်ကတၢၢ်လၢ ပနၢ်ပၢၢ်အီၤသ့န့ၣ်လီၤ. ဒ်သိးဒီး ယွၤမၤစၢၤဝဲဒၣ်ဝံသ့ၣ်တဖၣ် ကစံးဘၣ်တဲဘၣ်တၢ်ဘၣ်သးအသိးန့ၣ်, ယနာ်သပှၢ်ကတၢၢ်လၢယွၤမၤစၢၤပှၤသ့ ဒ်သိးဒီးပကနၢ်ပၢၢ်အတၢ်ကစီၣ်သ့ၣ်တဖၣ်န့ၣ်လီၤ. တချုးလၢပကမၤကတၢၢ် ပတၢ်စံးတၢ်ကတိၤတဘျီညါအံၤဘၣ်အဂီၢ်န့ၣ် ယအိၣ်ဒီးတၢ်သံကွၢ်သၢထံၣ်. လံာ်စီဆှံအဆၢလၢယဖးတ့ၢ်သ့ၣ်တဖၣ် မ့ၢ်သုနၢ်ပၢၢ်အီၤစ့ၢ်ကီးဧါ. တၢ်သံကွၢ်လၢခံခါတခါအံၤန့ၣ် မ့ၢ်နတၢ်ဆိကမိၣ်လၢလံာ်စီဆှံတဘ့ၣ်အဖီခိၣ်န့ၣ် ဒ်လဲၣ်ဃီလဲၣ်. တၢ်သံကွၢ်လၢအလီၢ်ခံကတၢၢ်အံၤန့ၣ် မ့ၢ်နအဲၣ်ဒိးမၤလိအါထီၣ်လံာ်စီဆှံစ့ၢ်ကီးဧါ. ပဝဲ Brisbane တၢ်အိၣ်ဖှိၣ်ဖိ ပအဲၣ်ဒိးရ့လိာ်သးဒီးနသုန့ၣ်လီၤ. လၢတၢ်န့ၣ်အဃိန့ၣ် လၢနသုနီၢ်ကစၢ်ဒၣ်ဝဲတၢ်အိၣ်လီၢ်န့ၣ် မ့ၢ်အိၣ်ဒီးတၢ်ထုကဖၣ်လီၤဆီန့ၣ်ဒီး ဝံသးစူၤဘိးဘၣ်သ့ၣ်ညါပှၤ, ဆှၢန့ၢ်ပှၤ, ဒီးပကဃ့ဘါထုကဖၣ်တၢ်လၢနသုအဂီၢ်န့ၣ်လီၤ. တၢ်ကစီၣ်ဖုၣ်ကိာ်ဖိသ့ၣ်တဖၣ်အံၤန့ၣ် ပကပာ်လီၤလၢ online ပူၤ, ဒီးတၢ်ကစီၣ်လၢယစံးဘၣ်တဲဘၣ်သ့ၣ်တဖၣ် မ့ၢ်ကဲဘျုးလၢနသုအဂီၢ်န့ၣ်ဒီး ဝံသးစူၤနာ်လီၤခီလီၤန့ၣ်တက့ၢ်. ခဲကတဘျီန့ၣ် ပကတဲတၢ်ဂ့ၢ်ဘၣ်ဃးဒီးယွၤအဂ့ၢ်န့ၣ်လီၤ. တၢ်လၢယွၤန့ၣ်မနုၤလဲၣ်, အိၣ်ဒီးစိကမီၤစ့ၢ်ကီးဧါ. ယွၤဒီးပှၤကညီန့ၣ် အဘၣ်ဃးလိာ်သးလၢကျဲဒ်လဲၣ်ဃီလဲၣ်. တၢ်ဘျုး, မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်.